ဂီၤနံၤဟါနၤလၢအဂ့ၤကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်, လၢမုၢ်ထီၣ်မုၢ်နုာ်ကလံၤထံးကလံၤစိး ပသးအိၣ်ဆၢဂ့ၤဆၢဝါလိာ်ပသး, အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤ မ့ၢ်ဝဲဒၣ်တၢ်ခွဲးတၢ်ယာ်အဂ့ၤဒိၣ်မးလၢပဟဲက့ၤ အိၣ်ဒီးလၢကီၢ်သူလ့ၤ Direction Channel ဖဲအံၤဒီးပထံၣ်ဘၣ်က့ၤ ပတံၤသကိး အဝဲဒၣ်အိၣ်ဝဲဒၣ်လၢသုးက့ယဲၢ် မုၢ်တြီၢ်ကီၢ်ရ့ၣ် လူၢ်သီကီၢ်ဆၣ်, ပကတဲလိာ်ညီလၢခ့ပူၤကရူၢ်ပျီပျီန့ၣ်လီၤ. အဃိဒီးအဝဲဒ်မ့ၢ်ကမျၢၢ်တဂၤအသိးန့ၣ်ဒီး ပအဲၣ်ဒိးသံကွၢ်အီၤတၢ်သံကွၢ်ဖိဒ်ကမျၢၢ်အပတီၢ်အသိးန့ၣ်လီၤ. အဃိန့ၣ်ဒီးတချုးဒံးလၢပလဲၤနုာ်ဆူတၢ်သံကွၢ်ဝဲဒၣ်ကမျၢၢ်တဂၤအံၤ ဆၢကတီၢ်န့ၣ်ဘၣ်ဒီး ပသးအိၣ်တူၢ်လိာ်မုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. ခဲအံၤဒ်ပတံၤမ့ၢ်ဂ့ၤ, ပကၠီမ့ၢ်ဂ့ၤ, အဝဲဒ်အိၣ်ကတဲာ်ကတီၤသးလံအဃိန့ၣ်ဒီး ပအဲၣ်ဒိးသံကွၢ်နၤဒ်န့ၣ်လီၤ. အဆိကတၢၢ် တဲပၠးန့ၢ်ပှၤလၢနမံၤနသၣ် မ့ၢ်သ့ဒီးသ့, နအိၣ်တၢ်လီၢ် မ့ၢ်သ့ဒီးသ့, မ့ၢ်တသ့ဘၣ်ဟီဒီးတဘၣ်နီတမံၤဘၣ်. လၢနဟီတၢ်အိၣ်သးဟီန့ၣ်ပနၢ်ပၢၢ် နာ်သက့ဟီန့ၣ်န့ၣ် ဒ်နမ့ၢ်ကမျၢၢ်တဂၤအသိး ဒီးနဒိၣ်ထီၣ်ဘၣ်လၢတၢ်ပၢၢ်ဆၢအပူၤ, ဒီးနလုၢ်အီၣ် နကွၢ်ထွဲဘၣ်တၢ်ပၢၢ်ဆၢ ဒ်နမ့ၢ်ကမျၢၢ်တဂၤအသိး, အဃိန့ၣ်ဒီးခဲအံၤန့ၣ် နကတဲပၠးန့ၢ်ပှၤ ဒီးနကဒုးနၢ်ဟူက့ၤနတံၤဖိသကိးဖိလၢဟီၣ်ခိၣ်, ကညီဖိလၢအိၣ်ရၤလီၤသးလၢဟီၣ်ခိၣ်ဒီတဖျၢၣ်ညါန့ၣ်, နအဲၣ်ဒိး ဒုးနၢ်ဟူအီၤလၢနတၢ်တူၢ်ဘၣ်မ့ၢ်ဂ့ၤ, နတၢ်အဲၣ်ဒိးမ့ၢ်ဂ့ၤ, ဒီးနကတဲဘၣ်ကညီဖိလၢဟီၣ်ခိၣ်ဒီတဖျၢၣ်ညါန့ၣ် နကအဲၣ်ဒိးတဲအီၤဒ်လဲၣ်. ခဲအံၤဒီးပကဟ့ၣ်လီၤဝဲဒၣ်တၢ်ဆၢကတီၢ်လၢနစုပူၤလၢလၢပှဲၤပှဲၤန့ၣ်လီၤ. မ့ၢ်တၢ်ဘျုး တၢ်ဘျုးဒိၣ်မးလီၤ. ဝဲပအိၣ်ဖဲဒၣ် မ့ၢ်လၢမုၢ်ဆါခီ, လၢ ဝဲပအိၣ်လၢမုၢ်ဆါခီလီၤ. လၢတဆၢကတီၢ်ဒီးနၣ်ရံၣ်ခဲအံၤဒီး ပထံၣ်လီၤဘၣ်ဟးဒီးဖိဒိၣ် ဆါန့ၣ်, ဒီးအဝဲသံကွၢ်ယၤဒ်ယမ့ၢ်ကမျၢၢ်တဂၤ, ဒီးတၢ်လၢယမိၣ်န့ၢ်သးလီန့ၣ် ယအဲၣ်ဒိးတဲအီၤဒီး လၢယတၢ်လဲၤခီဖျိဒီးယတၢ်တူၢ်ဘၣ်ခီၣ်ဘၣ် ဒီးယထံၣ်ဘၣ်ကွၢ်ဘၣ် တၢ်ခဲလၢာ်န့ၣ်မ့ၢ်တၢ်လီၤသးအုး လၢယဂီၢ်ဖးဒိၣ်လီၤ. အဃိဒီးဃ့ဝံသးစူၤဘၣ်က့ၤယခိၣ်ယနၢ် ပှၤကညီဖိ လၢအအိၣ်ရၤလီၤဟးလၢဟီၣ်ခိၣ်ဒီဘ့ၣ် လၢကီၢ်ပူၤကီၢ်ချၢ လၢကီၢ်ကိးပဒဲးအပူၤ လၢပှၤကညီဖိလဲၤတုၤက့ၤတုၤအိၣ်အလီၢ်န့ၣ် ဒ်ပမ့ၢ်ပှၤကညီဖိတကလုာ်ဒီး ဃ့ဝံသးစူၤလၢ ပမ့ၢ်သ့ၣ်ညါဟးလၢပမ့ၢ်ပှၤကညီဖိဒီး မ်ပကမ့ၢ်ပှၤကညီဖိ အဃိဒီးခိၣ်နၢ်လၢပဝဲ အိၣ်လၢ ညီနုၢ်လၢပအိၣ်လၢဖဲဒ်ပှၤကိးပှၤလၢပအိၣ်လၢကီၢ်သူလ့ၤ, လၢညါဒ်ပှၤတဲလၢကီၢ်သူလ့ၤလီၤန့ၣ် မ့ၢ်ကွၢ်ဒ်ပှၤကွဲးဒၣ်လၢ KNU အိၣ်လၢ KNU တၢ်ပၢတၢ်ဆှၢအပူၤ, ဒီးပခိၣ်ပနၢ်ဒ်ကမ့ၢ်ဒၣ် KNU ခိၣ်နၢ်လီၤ. အဃိန့ၣ်ဒီးပခိၣ်နၢ်လၢ KNU မ့ၢ်ဂ့ၤ, KNDO မ့ၢ်ဂ့ၤ, KNLA မ့ၢ်ဂ့ၤ, ကယဲၢ်မ့ၢ်ခ့ၣ် ခ့ၣ်တဖုဂ့ၤတဖုဂ့ၤန့ၣ် ပသ့ၣ်ညါလၢမ့ၢ်ပှၤကညီလီၤ. ဒီးတၢ်လၢယအဲၣ်ဒိးတဲ တၢ်လၢယအဲၣ်ဒိးပာ်ဖျါခဲအံၤန့ၣ်ဒီး ဘၣ်သ့ၣ်သ့ၣ်လၢ သုးက့အါဘ့ၣ် ကီၢ်ရ့ၣ်အါဘ့ၣ် ပခိၣ်ပနၢ်အါဂၤ အတၢ်ဃ့ၢ်အတၢ်လဲၤကျဲအဖီတၢၢ်န့ၣ်ဒီး ယတဲဟီဒီး ယတဲလၢယပာ်လီၤသးလၢယတဲတၢ်န့ၣ် တမ့ၢ်လၢယထီဒါယခိၣ်ယနၢ်ဘၣ်, ဒီးတမ့ၢ်လၢ ယကတဲဘၣ်ဒိယခိၣ်ယနၢ် အတၢ်ဂဲၤအလီၢ် လၢထံလၢကီၢ်မ့ၢ်ဂ့ၤ လၢအတၢ်ဃ့ၢ်အဖီတၢၢ်န့ၣ် ယဆိကမိၣ်လၢယတတဲလၢဘၣ်ဒိဘၣ်ထံးနီတဂၤဘၣ်. ယခိၣ်ယနၢ်န့ၣ်ဒီး ပမ့ၢ်ပှၤကညီဖိဒီးပခိၣ်ပနၢ်န့ၣ် ပအဲၣ်အီၤကိးဒ်နီၢ်ဂၤဒဲးလီၤ. အဃိဒီးလၢတၢ်လၢယတဲကတဲအီၤန့ၣ် ကအါထံၣ်အကျါဒီးကဘၣ်ဒိဘၣ်ထံးဘၣ်ဖုး ပှၤပခိၣ်ပနၢ်လၢအကလဲၤဃ့ၢ် ဖီတၢၢ်အကျဲကူၣ်ဘၣ်ဖုးတဂၤဂၤ မ့ၢ်တဂၤဂၤဒီးဝံသးစူၤမး, ဝံသးစူၤယၤ, ဒီးတဲဘၣ်က့ၤယၤ, နတဲတၢ်ခါဒီး တဘၣ်ဘၣ်, ဘၣ်ဒိဒီးယတၢ်လဲၤဖီတၢၢ်အဃိန့ၣ် နတဲဒၣ်ဝဲယတတူၢ်လိာ်စ့ၢ်ဘၣ်ဒီး တဲဘၣ်က့ၤယၤဒ်န့ၣ်, ဒီးတၢ်လၢတကြၢးသ့ၣ်တဖၣ်န့ၣ်ဒီး ယတတဲလၢၤဘၣ်. ဒီးမ့ၢ်လၢခဲအံၤဒီး ယအဲၣ်ဒိးတဲလၢယတၢ်အိၣ်မူ ယတၢ်လဲၤခီဖျိလၢယဒိၣ်ထီၣ်ဘၣ်လၢ တၢ်ပၢၢ်ဆၢတကွီၢ်ကိးပူၤ နတၢ်လၢပအိၣ်မူလၢ တၢ်ပၢၢ်ဆၢတကွီၢ်ကိးန့ၣ် ယဆိကမိၣ်ဒၣ်ပှၤတူၢ်ဘၣ်တၢ်ဒီး အါတက့ၢ်တၢ်ပၢၢ်ဆၢတၢ်မၤဒီးပှၤတူၢ်ဘၣ်လီၤ. နဟဲအိၣ်လၢအဒိၣ်အဆံးဒီးအါစှၤ, ဒီးဘၣ်သ့ၣ်သ့ၣ်တနီၤနီၤဟီဒီးတတူၢ်ဘၣ်အိၣ်, ဒီးတနီၤနီၤဟီဒီးတူၢ်ဘၣ်အိၣ်လီၤ. နဟဲပှၤတနီၤဒီးတူၢ်ဝဲဒီး တူၢ်ကစုမၤကစု လဲၤကစု အီၣ်ကစုဝဲဒ်န့ၣ်အတၢ်ပျိက့ၤ ဒီးတနီၤနီၤဒီးတူၢ်ဝဲဒီးကဟးကဒိကဒံးန့ၣ်အိၣ်က့ၤ, မ့မ့ၢ်လၢယၤဒီး ဒ်ယမ့ၢ်ပှၤကညီဖိတဂၤဒီး ယသ့ၣ်ညါလၢယအိၣ်တဒိၣ်ထီၣ်ဘၣ်လၢ လူၤသီကီၢ်ဆၣ်အပူၤ, ဒီးတမ့ၢ်လၢယတဲတၢ်အံၤဒီး ယကတဲဟံၣ်တဲဘျးဘၣ်, ယတဲအလိၤလိၤတီတီ ဒ်ယတၢ်မိၣ်န့ၢ်သးလီ, ယအိၣ်လၢခ့ပူၤကရူၢ်, ဒီး ယတဝီန့ၣ်အိၣ်လၢသ့ၣ်သူခံ, နဆိကမိၣ်ပှၤကသ့ၣ်ညါယၤဒ်အိၣ်ဒီဒူၣ်လီၤ. အတၢ်ကီတၢ်ခဲမ့ၢ်အီၤဒီး လၢယတဲတၢ်ဘၣ်ဒိဘၣ်ထံးအီၤဒီး ပှၤမ့ၢ်အဲၣ်ဒိးဟဲသံကွၢ်က့ၤယၤန့ၣ် ဟဲဒီးဆဲးက့ၤလၢဖိဒိၣ်ဆါန့ၣ်, ဒီးလူၤဃုယၤန့ၣ်ဘၣ်လီၤ. လၢယအဲၣ်ဒိးတဲတခါလၢယတၢ်တူၢ်ဘၣ်ခီၣ်ဘၣ်န့ၣ် ဘၣ်မနုၤလဲၣ် တၢ်လၢယဲယၤန့ၣ် ယဒိၣ်ထီၣ်ဘၣ်လၢတၢ်ပၢၢ်ဆၢအပူၤန့ၣ်ဒီး ယကွၢ်က့ၤတၢ်လၢယခိၣ်ယဃၢၤလၢလီၢ်ခိၣ်လီၢ်ခံ မဲာ်ညါခဲလၢာ်လီၤ. နယကွၢ်က့ၤဒီးတၢ်ခဲလၢာ်န့ၣ်ဒီး ပဟံးတန့ၢ်ဖီတဝါလၢၤဘၣ်. တၢ်လၢပတူၢ်ဘၣ်ခီၣ်ဘၣ်အီၤန့ၣ်ဒီး ပပှၤကလုာ်ပှၤကညီဖိလၢအတူၢ်ဘၣ်ခီၣ်ဘၣ်တၢ်န့ၣ် မ့မ့ၢ်လၢပှၤကညီအသွံၣ်အထံလၢအတူၢ်ဘၣ်တၢ်န့ၣ် ပမ့တမ့ၢ်နီၢ်ကဲပသွံၣ်ပထံ မ့တမ့ၢ်နီၢ်ကဲပဆွေပမျိုးန့ၣ် ပမ့ၢ်ပှၤကညီဖိဒီး အတူၢ်ဘၣ်တၢ်န့ၣ် ဒ်သိးပတူၢ်ဘၣ်တၢ်လီၤ. ယပာ်လီၤသးလၢယမ့ၢ်ပှၤကညီဖိန့ၣ် ပှၤကလုာ်ပှၤကညီဖိန့ၣ် တူၢ်ဘၣ်တၢ်လၢယသ့ၣ်ညါမ့ၢ်ဂ့ၤ တသ့ၣ်ညါမ့ၢ်ဂ့ၤန့ၣ် ဒ်သိးယတူၢ်ဘၣ်တၢ်လီၤ. ပမ့မ့ၢ်လၢယနီၢ်ကစၢ်ဒၣ် ယတၢ်လဲၤခီဖျိဒီးယတူၢ်ဘၣ်ဟီန့ၣ်ဒီး လၢတၢ်ပၢၢ်ဆၢအဃိန့ၣ် လၢယနီၢ်ကစၢ်ဒၣ်ယဲန့ၣ် ယသွံၣ်ယထံန့ၣ် လၢဒုၣ်ဒါမီၤစိရိၤန့ၣ် အဝဲန့ၣ် လၢဝဲပဟံၣ်ဖိဃီဖိန့ၣ် ကဲ internet လီၤတစဲးဖိ ဘၣ်မနုၤလၢနီၢ် လၢပှၤအိၣ်လၢကီၢ်ပူၤတကပၤန့ၣ်ဒီး အဝဲ ထီဘိန့ၣ်ဒီး မ့ၢ်တဲတဲဒၣ် internet လီၤကွံာ်, တဲဒၣ် 4 မံးနံး 5 မံးနံး, မံးနံး 10 အဒီး internet က့ၤလီၤကွံာ်, အဃိန့ၣ်ဒီး ပကဝံသးစူၤအီၤတစဲးဖိ, မ့ၢ် internet လီၤမ့ၢ်က့ၤအဃိန့ၣ်ဒီး ဟဲက့ၤကဒါက့ၤမ့ၢ် ဘျီန့ၣ်မ့ၢ်လၢယကစၢ်အသွံၣ်အထံန့ၣ် မ့ၢ်တဲလိၤလိၤန့ၣ် ဒုၣ်ဒါမီၤစိရိၤခးသံအီၤတဂၤ, အဘျီန့ၣ်လၢ ယမါအဒီပုၢ်ဒီဝဲၢ်န့ၣ် ဒုၣ်ဒါမၤသံအီၤတဂၤ, အဃိန့ၣ်ဒီး ဝဲဖဲန့ၣ်အခါဒီး ပတသ့ၣ်ညါဒိၣ်ဒိၣ်ဒံးဘၣ်, နဟဲဒီး မိၢ်ပၢ်ပုၢ်ဝဲၢ်တဲပၠးက့ၤပှၤဒ်ဒီး လီၤဆါသူၣ်ဆါသးဒိၣ်မး, မ့ၢ်ခးဝဲသံတဘျီဃီတသံဘၣ် န့ၣ်ကိးဒံးဝဲ လဲၤဘျီန့ၣ်ကိးဝဲအကိာ်န့ၣ်သၢဆီ, ဒီးပှၤကညီတဂၤန့ၣ်အကိာ်န့ၣ် အိၣ်ဘၣ်တဖံးလီၤ, နကိးအသၢဆီဘျီန့ၣ် ယဆိကမိၣ်တၢ် ဟါမၢ်ကလၢာ်လီၤ. အဝဲန့ၣ်န့ၣ် ပယီၤခးသံအီၤလၢညါကိးခံအပှဲၤပူၤန့ၣ် ဖဲန့ၣ်န့ၣ် အဝဲန့ၣ် ဖဲန့ၣ်အခါဒီး အတဲလၢကမ့ၢ်ဝဲဒၣ်ဖဲ ဘါဝဲဘၣ်ပၢဒီးအကၠိခါဖဲန့ၣ် မၤထီၣ်ဝဲဂၢၤကီၢ်သီသီဒ်ဖဲန့ၣ်န့ၣ် ဖဲန့ၣ်အခါဒီးဝဲပညါကးလီၤ ပအိၣ်ဒုးပအိၣ်လံမ့ၢ်ပညါကးပတီတဘၣ်ဘၣ်. န့ၣ်ပတဲလၢ ပတၢ် internet လီၤဒီးလံ internet လီၤဒီးလံ. ကဲ ဝဲန့ၣ်န့ၣ် internet မ့ၢ်လီၤဒ်န့ၣ် ပကဘၣ်မၤလၢအဂၤတခါဒီး တၢ်ဖဲန့ၣ် အဝဲတၢ်ဟဲက့ၤ ဟဲက့ၤကဒါတၢ်န့ၣ် လီၤတဲာ်ဟဲက့ၤ လီၤတဲာ်ဟဲက့ၤ. မ့မ့ၢ်လၢယကစၢ်ဒီပုၢ်ဝဲၢ်န့ၣ် လၢတၢ်ပၢၢ်ဆၢအပူၤန့ၣ် အဝဲမၤဝဲ ပဒီပုၢ်ဝဲၢ်န့ၣ် ဒ်သိးပှၤတဲတဟုတဂၤန့ၣ် အဝဲလဲၤတဂၤမး, လဲၤတဂၤန့ၣ် အခီၣ်ဒ့န့ၣ် ဟးဂီၤဝံၤ လၢတၢ်ပၢၢ်ဆၢအပူၤန့ၣ် လၢဒုၣ်ဒါအတၢ်ဟူးတၢ်ဂဲၤအဃိန့ၣ် အခီၣ်ဒ့ဟးဂီၤဝံၤ တခီဒ့ အန့ၣ်လၢယကစၢ်ဒီပုၢ်ဒီဝဲၢ် အိၣ်ဒီးတၢ်သ့ၣ်တဖၣ်န့ၣ်ဒီး ကဲထီၣ်ပတၢ်တူၢ်ဘၣ်ခီၣ်ဘၣ်က့ၤ တံၢ်ဂီၤဒီးလၢပှဲၤလၢၤဘၣ်. အဃိန့ၣ် ပကွၢ်အံၤဒီးကဲထီၣ်တၢ် ဘှံးသူၣ်ဘှံးသးတခါ လၢတၢ်ပၢၢ်ဆၢတၢ်ဖံးတၢ်မၤအပူၤန့ၣ် ဒီးမ့ၢ်ကွၢ်က့ၤလၢဒ်သိးလၢ ယမါအဒီပုၢ်ဒီဝဲၢ်န့ၣ်ဒီး ကဲထီၣ်လၢတၢ်မၤသံအီၤ နတဲတိၤလၢလၢာ် နမ့ၢ်တသံဒံးဘၣ်ဖဲန့ၣ် မ့ၢ်လဲၤမ့ၢ်မၤဝဲဒၣ်န့ၣ် နကဲထီၣ်တၢ်မၤဆါသူၣ်ဆါသးလီၤတခါ ဒီးမ့ၢ်ကွၢ်လၢအခိၣ်ပခိၣ်ပဃၢၤလၢမုၢ်မဆါတနံၤန့ၣ်ဒီး ပှၤလၢ ပိာ်မုၣ်မ့ၢ်ဂ့ၤ, ပိာ်မၢၤမ့ၢ်ဂ့ၤ, ပိာ်ခွါမ့ၢ်ဂ့ၤ, ညါစၢ်မ့ၢ်ဂ့ၤ, ညါဘီၣ်မ့ၢ်ဂ့ၤ, တၢ်မၤန့ၢ်မၤသံအီၤန့ၣ် မၤသံအဆူၣ်မဲာ်ကဲနါ, တၢ်မၤတရီတပါအီၤလၢပိာ်မုၣ်သ့ၣ်တဖၣ်န့ၣ် တထံၣ်ဘၣ်လၢပှၤပာ်လီၤဝဲလၢသုးကမျၢၢ်န့ၣ်အိၣ်ဒီဒူၣ်, ဒီးပနၢ်ဟူဘၣ်န့ၣ်အိၣ်ဒီဒူၣ် ဒီးဒုၣ်ဒါလၢအဖှီၣ်န့ၣ်ဒီး ပှၤကညီလၢကိးတဲာ်ဝဲအစုဒ့ခီၣ်ဒ့ဒီးတမၤသံဝဲတဘျီဃီဘၣ်. ဖိဂ့ၤကံလူးကံလူးန့ၣ် ပကွၢ်က့ၤန့ၣ် လီၤဆါသူၣ်ဆါသးဒိၣ်မး. အဃိန့ၣ်ဒီး ပမၤအီၤတန့ၢ်ဘၣ်ဒီး ပမၤတသ့ဘၣ်. ဒ်ပမ့ၢ်ပှၤကညီဖိတကလုာ်ဒီး တၢ်မၤအၢမၤသီပှၤဒ်အံၤဒီး မ့ၢ်ကွၢ်က့ၤ တၢ်တူၢ်ဘၣ်ခီၣ်ဘၣ်ဒ်သ့ၣ်တဖၣ်န့ၣ်ဒီး ပှၤတနီၤနီၤဒုးတူၢ်ဘၣ်ဝဲအိၣ်, တနီၤနီၤဒုးတူၢ်ဘၣ်တူၢ်ဘၣ်. ဒီးဘၣ်သ့ၣ်သ့ၣ် ပှၤတနီၤနီၤလၢတူၢ်ဘၣ်ဒ်အံၤဒီး တတဲဘၣ်ဒီး ယတဲဘၣ်န့ၣ် ယတဲထီၣ်ဒ်အံၤဒီး ဘၣ်သ့ၣ်သ့ၣ် ကနၣ်ဝဲတမုာ်န့ၣ် ကအိၣ်တနီၤ ဒီးပှၤတနီၤနီၤလၢတတူၢ်ဘၣ်ဝဲဒၣ်ဘၣ်ဒီး နတဲအီၤန့ၣ်ဒီး ကနၣ်ဝဲတမုာ်ကအိၣ်တနီၤ. အဃိဒီးမ့မ့ၢ်လၢယဲ ယတၢ်တူၢ်ခီၣ်ပာ်သးလၢပပှၤကလုာ်ပှၤကညီဖိဒီး ပမ့ၢ်တသ့ၣ်ညါခီၣ်ညါတၢ်လၢတူၢ်ဘၣ်ဝဲဒ်သ့ၣ်တဖၣ်န့ၣ် ဝဲပမ့ၢ်ပှၤကညီဖိဒီး ပကွၢ်တမုာ်ဝဲဘၣ်. ဒီးယဆိကမိၣ်သးလၢတၢ်ဒ်သ့ၣ်တဖၣ်န့ၣ်ဒီး ဘျီက့ၤကဒါလၢဘၣ်ထွဲလီၤဂာ်သးလၢပခိၣ်ပနၢ်တက့ၢ်ဖိ, ပခိၣ်ပနၢ်လၢ ဒိၣ်ထီၣ်ဝဲဒၣ်တၢ်ပၢၢ်ဆၢပဝဲန့ၣ် ခီဖျိလၢတၢ်မၤအၢမၤသီပဝဲပပှၤကလုာ်ပပှၤကညီဖိဝဲဒီး ဒိၣ်ထီၣ်ဝဲဒၣ်တၢ်ပၢၢ်ဆၢ, ဒီးပဘၣ်ပၢၢ်ဆၢတကီတၢ်လီၤ. ပမ့ၢ်နီၢ်ဟဲထံဖိကီၢ်ဖိန့ၣ် အခဲန့ၣ်လၢတၢ်ပၢၢ်ဆၢပူၤန့ၣ် တသ့ဖဲတသ့န့ၣ်ပမၤ အဃိဒီးပခိၣ်ပနၢ်လၢပၢၢ်ဆၢတၢ်သ့ၣ်တဖၣ်န့ၣ်ဒီး ပကွၢ်က့ၤလီၤလၢတၢ်ပၢၢ်ဆၢအိၣ်ထီၣ်ဒီးတုၤလၢခဲအံၤန့ၣ်ဒီး ပထံၣ်လၢပခိၣ်ပနၢ်ဒီး ပမ့ၢ်တဲန့ၣ်လၢပခိၣ်ပနၢ်ဒီး ကတဲဝဲဒၣ်လၢထံဖိကီၢ်ဖိဧါ, ကွၢ်လၢတၢ်လီၤမုၢ်လီၤဖးတၢ်တဃူတဖိးန့ၣ် အိၣ်ထီၣ်ဝဲဒၣ်တဘျီဘၣ်တဘျီ, ဒီးပဝဲမ့မ့ၢ်လၢထံဖိကီၢ်ဖိဒီး ခိၣ်နၢ်မ့ၢ်ဟဲလီၤကရၢကရိအီၤဒီး ဒ်ဟ့ၣ်ဂံၢ်ဘါဘၣ်ဒီး ဘၣ်မၤသကိးဃူဃူလီၤ. အဃိဒီးယဆိကမိၣ်က့ၤတၢ်တခါအံၤလၢထံဖိကီၢ်ဖိဒီး တၢ်လီၤမုၢ်လီၤဖးဒီး မ့ၢ်လၢတၢ်လီၢ်အါတဲာ်အါတီၤမ့ၢ်ကအိၣ်ဘၣ်ဖုးဧါ, မ့ၢ်လီၤဝဲပူၤလၢ ဟံၣ်ဖိကရူၢ်ဒီးဂၤတၢ်လီၤမုၢ်လီၤဖးလၢထံဖိကီၢ်ဖိအပတီၢ်ဒုတအိၣ်ဘၣ်. အဃိဒီးခိၣ်နၢ်လၢဖီၣ်တၢ်စုကဝဲၤသ့ၣ်တဖၣ်န့ၣ် လီၤဖးတဘျီဘၣ်တဘျီန့ၣ် လၢပသ့ၣ်ညါလီၤအခါန့ၣ် ပသ့ၣ်ညါလၢစီၤနီၣ်ဂံၢ်ယဲၢ်တၢ်လီၤဖးန့ၣ် ယဆိကမိၣ်တၢ် ပှၤလၢချုးန့ၢ်ဝဲဒ်တဲဒီးဝဲန့ၣ် ဖးနးညါ ထံဖိကီၢ်ဖိအိၣ်ဘၣ်လၢအတကွီၢ်ကိဒီး ဘၣ်ဃ့ၢ်မှံဟးဖျိးသ့ၣ်သ့ၣ် ခီၣ်ထံးဝၣ်ခီၣ်ထံးဘၣ်ဖုးဘၣ်ဖုးဂ့ၤ, ခီၣ်ထံးန့ၣ်မ့ၢ်ဒၣ်ပှၤကညီဖိကဒဲကဒဲလီၤ. ဘၣ်လီၤမုၢ်ပြံပြါလီၤဒီး က့ၤမၤသကိးဝဲဒၣ်ဒီး ဒုၣ်ဒါမီၤစိရိၤန့ၣ်ဒီး ဘၣ်ဟဲက့ၤခးကဒါက့ၤ ထံဖိကီၢ်ဖိလၢဖီၣ်တၢ်စုကဝဲၤတကးဘၣ်ကဘၣ် ဟးခးအဂၤ မိၢ်ပၢ် အါဂၤကျါဒီး ဖိန့ၣ်ခဲကဘၣ်ဟဲက့ၤခးက့ၤအမိၢ်ပၢ် ပုၢ်ဝဲၢ် အိၣ်ဘၣ်ဖုးဧါ, တကးဒံးဘၣ်ဒီး လၢ ဟံၣ်နီၣ်ဂံၢ်ယဲၢ်ကၠိခါန့ၣ်ဒီး ပနၢ်ဟူဘၣ်က့ၤန့ၣ်ဒီး ကဟးမၤတရီတပါက့ၤ ပှၤကညီပိာ်မုၣ်သ့ၣ်တဖၣ်န့ၣ် တလီၤဆီဒီးဒုၣ်ဒါစ့ၢ်ကီးဘၣ်. ဒီးဘၣ်သ့ၣ်သ့ၣ်တနီၤလၢ မုၢ်မဆါတနံၤအံၤလၢနီၣ်ဂံၢ်ယဲၢ်ဟဲက့ၤမၤသံအမိၢ်အပၢ်န့ၣ် အိၣ်ဒံးဝဲ, ဒီးဘၣ်သ့ၣ်သ့ၣ်တနီၤလၢ အမိၢ်အပၢ်န့ၣ် ကပာ်ဘၣ်နီၣ်ဂံၢ်ယဲၢ်န့ၣ် ကအိၣ်စ့ၢ်ကီးဒံးဝဲ, ဒီးပမ့ၢ်တဲဒ်အံၤဟီဒီးမ့ၢ် လၢအမ့ၢ်ပာ်ဘၣ်သ့ၣ်တဖၣ်မ့ၢ် ပမ့ၢ်တဲဒ်ဒီး မ့ၢ်နၢ်ဟူဝဲကနၣ်ဝဲတမုာ်ဂၤဘၣ်. အဃိဒီးပသ့ၣ်ညါလၢတၢ်ဝဲန့ၣ် တၢ်လီၤဖးဝဲန့ၣ်န့ၣ် ကမ့ၢ်တၢ်ဖးဒိၣ်ဖးသံလၢ ပှၤတၢ်ပၢၢ်ဆၢဖိအဂီၢ်လီၤ. ယဆိကမိၣ်တၢ်ဝဲန့ၣ်န့ၣ် ပှၤကညီဖိန့ၣ် တၢ်တီတၢ်လိၤကဘၣ်အိၣ်ဒံးဒီး လၢခိၣ်နၢ်ခဲန့ၣ် ကဂဲၤဆၢထၢၣ်ကတီကလိၤဒံးတနီၤ, မ့ၢ်လီၤဖးဒီးမ့ၢ်က့ၤဆဲးန့ၣ် ခဲအံၤလၢဒုၣ်ဒါန့ၣ် ပှၤကညီဖိအံၤလီၤမၢ်ဝဲတသ့ဘၣ်အဃိန့ၣ် တဲလၢ ပှၤကညီဖိန့ၣ် တၢ်ဃူတၢ်ဖိးအိၣ်ဒံး, တၢ်တီတၢ်လိၤအိၣ်ဒံးဒီးအဃိန့ၣ် ဂဲၤဆၢထၢၣ်ကဒါက့ၤကယီကယီန့ၣ် တၢ်ပၢၢ်ဆၢန့ၣ် ပှ့ၤသးန့ၣ်ဒံး ဒီးခံဘျီတဘျီ တၢ်လီၤဖးန့ၣ်က့ၤအိၣ်ထီၣ်ကဒီးဝဲလၢ ခိၣ်ဖၢၣ်ဘီ, ဒီးပမ့ၢ်တဲလၢခိၣ်ဖၢၣ်ဘီဒီး ပှၤခဲအံၤအီၤဒီး ပှၤဘါတၢ်လၢဒ်သိး တၢ်ဘီန့ၣ်ကအိၣ်တနီၤ, ခဲအံၤဒီး မ့ၢ်နာ်ဝဲတမုာ်ဂၤဘၣ်. တၢ်လီၤဖးဖဲန့ၣ်အီၤဒီး ဝဲပအိၣ်ဖဲအီၤဒီး ပှၤတဲလၢခိၣ်ဖၢၣ်ဘီလီၤဖးလီၤ. မ့မ့ၢ်လၢခိၣ်ဖၢၣ်ဘီလီၤဖးဘျီဒီး ယသ့ၣ်ညါမုၢ်နီၢ်ဒီး နဟဲနံၤနံၤမုၢ်သီဒီး လါခါဟီဒီး ယတတဲဘၣ်မး နဟဲပှၤကိးလီၤဂာ်ဒီးတီဘၣ်လီၤမး, မ့ၢ်လၢ မ့ၢ်ပာ်သူၣ်ပာ်သးဒီးတီဘၣ်လီၤမး. ခိၣ်ဖၢၣ်ဘီဂဲၤထၢၣ်ဖဲန့ၣ်န့ၣ် ပကွၢ်က့ၤန့ၣ် ပှၤလၢအိၣ်ဘၣ်ဝဲလၢအဘူးဘူးတံၢ်တံၢ်န့ၣ် ထံဖိကီၢ်ဖိ ဒူဖိသဝီဖိမ့ၢ်ဂ့ၤ, သုးမုၢ်သံၣ်ဘိမ့ၢ်ဂ့ၤ, ခိၣ်နၢ်မ့ၢ်ဂ့ၤန့ၣ်ဒီး အိၣ်ဘူးအိၣ်သ့ဘၣ်ဒီးကဘၣ်တူၢ်ဘၣ်ဝဲလီၤ. ကဘၣ် သုးမုၢ်သံၣ်ထံဖိကီၢ်ဖိဒီးကဘၣ်စံၣ်သ့စ့ၢ်ကီးထံဝၣ်ခီၣ်ထံး လၢကဘၣ်အိၣ်ခဲသူၣ်ခဲလံာ် ကါဒံးဝဲခိၣ်နၢ်နီၢ် တနီၤန့ၣ် ကဘၣ်ဟးစံၣ်ခဲသူၣ်ခဲလံာ် ကဘၣ်ဟးပြံကဲသးလၢထံဖိကီၢ်ဖိအကျါန့ၣ် ကအိၣ်စ့ၢ်ကီးဝဲလီၤ. အဃိဒီးတၢ်ဝဲန့ၣ်န့ၣ် ဘၣ်မနုၤဘၣ်စံၣ်ဂ့ၤ ဒီးကဘၣ်ဟးပြံကဲသးဒ်လဲၣ် ခီဖျိလၢခိၣ်ဖၢၣ်ဘီန့ၣ် အဝဲလီၤဖးန့ၣ်ဒီး ထံၣ်လၢ ခဲခံလၢ ဒုၣ်ဒါလီၤ. အဃိန့ၣ်ဒုၣ်ဒါန့ၣ် ပဘၣ်ပျံၤဘၣ်လံအီၤလံဒီး လီၤဖးဒ်န့ၣ်ဘျီဒီး ဘၣ်ဒုၣ်ဒါန့ၣ်အဂံၢ်အဘါကအိၣ်ထီၣ်လီၤ. ဘျီတမ့ၢ်လၢပဝဲပှၤကညီဖိလၢဖီၣ်တၢ်စုကဝဲၤဒ် ပဆိကမိၣ်သးတၢ်ဂံၢ်တၢ်ဘါန့ၣ် ကဘၣ်လီၤစှၤဖးဒိၣ်. အဃိန့ၣ်ဒီး ပသ့ၣ်ညါလၢ တၢ်တီတၢ်လိၤန့ၣ် ကအိၣ်ဒံးဒီးပှၤကညီဖိလီၤ. တၢ်တီတၢ်လိၤန့ၣ် တလီၤမၢ်ဒံးဘၣ်. အဃိဒီးတၢ်လီၤဖးန့ၣ် မ့ၢ်ဖးဒိၣ်ဖးသံဘၣ်ဆၣ်နာ်က့န့ၣ်ဒီး ပလီၢ်ပကျဲ လၢပသုးမုၢ်သံၣ်ဘိအလီၢ်န့ၣ် မ့ၢ်ပျီအုၣ်ပျါအုၣ်နာ်က့န့ၣ် တၢ်ပၢၢ်ဆၢန့ၣ် တလီၤမၢ်ဒံးဘၣ်. တုၤခဲအံၤန့ၣ်အိၣ်ဒံးလီၤ. ဒီးဝံၤအလီၢ်ခံဖဲန့ၣ်ဒီး ပသ့ၣ်ညါလၢ လီၢ်ခၢၣ်သးခိၣ်နၢ် လၢပြၢပြးတပၤန့ၣ်ဒီး ပိာ်ထွဲဒီးခံလၢပဒိၣ်အဆါန့ၣ် အဝဲက့ၤလီၤ. မၤတကိးစ့ၢ်ကီးဒၣ်ဒီးဒုၣ်ဒါမီၤစိရိၤလီၤ. ဒီးအဝဲမ့ၢ်တက့ၤနီၤဟဲဒီးတၢ်စုတၢ်ဝဲၤန့ၣ် ဘၣ်သ့ၣ်လၢကျိၣ်ဖိစ့ဖိဒီး ကပာ်ဒီဒူၣ်ဒီးမ့ၢ်ဒ်သိးပှၤတဲဒ် ဒီးပှၤသ့ၣ်တဖၣ်န့ၣ် က့ၤလၢဒုၣ်ဒါကျါလီၤပတဲ ဒီးလၢခံန့ၣ် ပိာ်ထွဲဒီးခံန့ၣ် အိၣ်စ့ၢ်ကီးဒီးဘိၣ်ထံးမီၢ်တဂၤန့ၣ် ကက့ၤဒီးအဖိလံၤဒီးကျိဒီးဝၣ်န့ၣ် ကွၢ်ယပှၤသ့ၣ်တဖၣ်န့ၣ်ဒီး အဝဲက့ၤဝဲဒၣ်တဖုဒီးတဖုတဖုန့ၣ် တမ့ၢ်လၢက့ၤဒီး ဃိအခီၣ်တဃာ်လၢအဂုၤအဂၤဒီးကဒုးအိၣ်ထီၣ်ဝဲ အကျဲ အတၢ်ဃ့ၢ်ကျဲဘၣ် မ့တမ့ၢ်က့ၤ မၤတကိးဒီးဒုၣ်ဒါလီၤ. မီၤစိရိၤလီၤ. အဃိန့ၣ် ပပှၤကညီဖိန့ၣ် မ့ၢ်တၢ်လီၤဖးတဘျီဒီးတဘျီန့ၣ်မ့ၢ် ဟဲကဲထီၣ်ဟးလၢကျဲဒ်လဲၣ်ဒီး ပတသ့ၣ်ညါမ့ၢ်လိၣ်လၢခိၣ်နၢ် ပၢဆှၢလီၤသးတဘၣ်ဘၣ်ဟီန့ၣ် ပတသ့ၣ်ညါဘၣ်မး. ပမ့ၢ်တဲလၢခိၣ်နၢ်ပၢဆှၢလီၤသးတဘၣ်ဒီး အါဂၤအကျါဒီးကနၣ်ဝဲတမုာ်ဂၤဘၣ်. အဃိဒီးပထံၣ်လၢတၢ်ကဲထီၣ်ဟးဒ်အံၤသ့ၣ်တဖၣ်ဒီး ကဲထီၣ်လၢခိၣ်နၢ်အကျါလီၤမး. တၢ်လီၤမံၤပြံပြါန့ၣ်အိၣ်လၢခိၣ်နၢ်အကျါ, ပဝဲထံဖိကီၢ်ဖိအကျါဒီး ပတသ့ၣ်ညါဒ်တၢ်လီၤမုၢ်လီၤဖးဘၣ်. ထံဖိကီၢ်ဖိမ့ၢ်လီၤမုၢ်လီၤဖးဒီး မ့ၢ်ဒၣ်လၢအိၣ်ဘၣ်လၢတၢ်ကိးဂီၤဒ်န့ၣ်ဒီး ခိၣ်ဖၢၣ်ဘီက့ၤအိၣ်ဆိးဘျီဒီး ကဘၣ်ဝဲခိၣ်ဖၢၣ်ဘီအကျါလီၤ. အိၣ်လၢ KNU အကျါဒီး ပကဘၣ်အိၣ်လၢ KNU အကျါလီၤ. လၢခိၣ်ဖၢၣ်ဘီလီၤဖးဖဲန့ၣ်န့ၣ် ပသ့ၣ်ညါလၢပဝဲခ့ပှၤကရူၢ်န့ၣ် ပှၤလၢဖီၣ်တၢ်စုကဝဲၤဖိန့ၣ်လဲၤ ပာ်ထွဲလၢအကျါန့ၣ် အိၣ် ကဲအသၢဂၤညါ, လၢပှၤသ့ၣ်တဖၣ်န့ၣ် ယထံၣ်က့ၤလၢ အဝဲသ့ၣ်န့ၣ် တအဲၣ်ဒိးခးက့ၤအပှၤကလုာ်ဘၣ်ဒီး ဃူကျဲဃူဖိးဒီး ဟဲက့ၤကဒါက့ၤ သုးမုၢ်ခီၣ်ထံးပာ်ခီၣ်ထံးလၢဒူသဝီပူၤန့ၣ် ပသ့ၣ်ညါတုၤမး. အဃိဒီးပှၤသ့ၣ်တဖၣ်န့ၣ် ယနာ်လၢ အအဲၣ်ဘၣ်က့ၤ အပှၤကလုာ်လီၤ. တအဲၣ်ဒိးလၢထီဒါက့ၤအပှၤကလုာ်ဘၣ်. အဃိဒီး ပသ့ၣ်ညါလၢ တၢ်လီၤဖးန့ၣ်အိၣ်တဘျီဒီးတဘျီန့ၣ် တဘျီလွံၢ်ဘျီန့ၣ် အဂံၢ်အဘါမ့ၢ်ဆူၣ်သနာ်က့န့ၣ် ခီဖျိလၢပှၤကညီကဲခိၣ်ကဲနၢ်န့ၣ် အိၣ်တီအိၣ်လိၤကအိၣ်ဒံးတနီၤ, ဒီးလၢပှၤကညီန့ၣ် တၢ်တံာ်တၢ်တီကအိၣ်ဒံးတနီၤ. အဃိဒီးတၢ်လီၤဖးမ့ၢ်အိၣ်နီၤဟဲဒ်န့ၣ် ပထံပကီၢ်န့ၣ် ပှၤကညီဖိန့ၣ်တလီၤမၢ်ဘၣ်, ဘၣ်သ့ၣ်သ့ၣ်တၢ်ကဟ့ၣ်တၢ်ခွဲးတၢ်ယာ်ဒ်လၢ ပှၤကညီဖိန့ၣ် အကီၢ်ကဘၣ်ကန့ၢ်ဒံးတဘျီ. အဃိဒီးပဃ့ဝံသးစူၤလၢပခိၣ်ပနၢ်မး, ခိၣ်ပနၢ် သုးမုၢ်သံၣ်ဘိ သုးက့ကိးပဒဲး ခိၣ်နၢ်ကိးလီၤဂာ်ဒဲး, ပဝံသးစူၤမး, ပဝံသးစူၤဘၣ် ထံဖိကီၢ်ဖိအတၢ်တူၢ်ဘၣ်ခီၣ်ဘၣ်မ့ၢ်ဂ့ၤ, ဒီးလၢခိၣ်နၢ်တၢ်တူၢ်ဘၣ်ခီၣ်ဘၣ် သုးမုၢ်သံၣ်ဘိအတၢ်တူၢ်ဘၣ်ခီၣ်ဘၣ် ပှၤကိးလီၤဂာ်ဒဲးအတၢ်တူၢ်ဘၣ်ခီၣ်ဘၣ်လၢတၢ်ပၢၢ်ဆၢပဝဲအံၤ, တၢ်လီၢ်လၢခဲအံၤဒီးခါဆူမဲာ်ညါန့ၣ်ဒီး ပှၤကိးလီၤဂာ်ဒဲးကအိၣ်ဒီးတၢ်ခွဲးတၢ်ယာ်ဒ်သိး ပမိၢ်အိၣ်န့ၣ် ပနၢ်ဟူဘၣ်ဂ့ၤဖုဘီ မိၢ်အိၣ်န့ၣ်တဲဒၣ်လၢ 2025 26 န့ၣ် ပကဘၣ်မၤဝံၤပတၢ်ပၢၢ်ဆၢလီၤ. ဒီးလၢအပူၤကွံာ်တဘျီန့ၣ် ပထံၣ်ဘၣ်ကတၢၢ်တဘျီန့ၣ်ဒီးလၢ 2009 တမ့ၢ်လၢ 2010 ဘၣ်လီၤ, 9 ဖဲန့ၣ်, တၢ်ပၢၢ်ဆၢဖဲန့ၣ်မး, မုၢ်နံၤမုၢ်သီဒီးယတမၤနီၣ်ဘၣ်. အဝဲဟဲအိၣ်ဖှိၣ်လၢတကီၢ်န့ၣ်ဒီး အဝဲဟ့ၣ်ဂံၢ်ဘါက့ၤထံဖိကီၢ်ဖိကမျၢၢ်န့ၣ်ဒီး ဖံလၢဖီၣ်သုးက့ကိးခါန့ၣ် အဝဲဟဲတဲဝဲဒၣ် 22 န့ၣ် မိၢ်မတၤပၢ်မတၤလဲၣ်, သုကသ့ၣ်ညါဘၣ်လီၤ. ယနာ်အီၤလၢ 22 ဒီး မိၢ်မတၤပၢ်မတၤလဲၣ်န့ၣ် တၢ်သူၣ်ဝံသးန့ၣ်ဘၣ်ယၤလီၤ. ပမ့ၢ်ပှၤကညီဖိဒီး ပအဲၣ်ဒိးလၢပကမိၢ်ဘၣ်ပှၤကညီပၢ်ဘၣ်ပှၤကညီလီၤ. ဒီး 22 ဒီး ပကဘၣ်မိၢ်ဘၣ်မတၤ ပကဘၣ်ပၢ်ဘၣ်မတၤလံ. ပဝဲ KNU ပတၢ်အ့ၣ်လိာ်သးန့ၣ်အိၣ်ဒၣ်ပယီၤဒီး ပှၤကညီခံဒူၣ်ပဘၣ်ကွၢ်ထွဲမးလီၤ. ပသုတမိၢ်ဘၣ်ဝဲပယီၤ ပသုတမိၢ်ဘၣ်ပၢ်ဝဲပယီၤ, ပဆိကမိၣ်သးဒ်န့ၣ် ဒီး 22 ဘၣ်န့ၣ် ယတထံၣ်တၢ်ဆီတလဲဟးနီတခါဘၣ်နီၤ, ယထံၣ်ဘၣ်တခါ ပှၤကလုာ်ပှၤကညီဖိ သုးမုၢ်သံၣ်ဘိသ့ၣ်တဖၣ်န့ၣ်ဒီး ကၤဒီးဝဲဆ့ကၤတဘ့ၣ်န့ၣ် အသးနါပှၤဝဲဒၣ်လၢကီၢ်သူလ့ၤသုးမုၢ်ဒိၣ်လီၤ. တၢ်လီၤဆီဘၣ်ယၤဖဲန့ၣ်တံၤကိး ဘျီန့ၣ် ယဆိကမိၣ်ထါဝဲန့ၣ်ဒ် အသးဝဲတဲခီထိလၢထးဒီး လီၤတိၢ်လၢလာ်လီၤ. ဘၣ်သ့ၣ်သ့ၣ် ဂုာ်ခုဘီတရဲၣ်တၢ်ကျဲၤဝဲန့ၣ်ဒ် ဘၣ်သ့ၣ်သ့ၣ်ကလဲၤထီၣ်ပှဲၤထီၣ်လီၤ. မိၢ်တၢ်ပၢ်မတၤဒုး မ့ၢ်မိၢ်လီၤတံၢ်ပၢ်လီၤတံၢ်ဘၣ်ဝဲ ပှၤကညီဖိဒုး ကဲထံဖိကီၢ်ဖိဒုး တၢ်ပၢၢ်ဆၢနံၣ်ပှဲၤဒုးပသးမုာ်မး ဒီးတယံာ်ဘၣ် နကမၤဖဲ 2023 ဖဲန့ၣ် နဟူဘၣ်လၢ တၢ်တဲထီၣ်ဝဲဒၣ် KTLA ယဆိကမိၣ်တၢ်မၤကဒီးဝဲလံဧါ သီတဖုဂၤလံဧါဒ်အံၤ တၢ်လီၤဖးဒီးတဘျီဝံၤတဘျီဝံၤဒီး ဖဲအံၤမၤထီၣ်ဝဲလၢ KTLA တဖုချ့ကဒံဖိမံၤ အံၤန့ၣ်အခါဒ်လီၤတဲာ် ပတသ့ၣ်ညါဒံးဘၣ်မး ယဆိကမိၣ်လၢယသးပူၤဒ်န့ၣ် နလၢခံဘၣ်ပှၤတဲအါထီၣ်အါထီၣ်ဘျီန့ၣ် သုကွၢ်တၢ် KTLA န့ၣ် အမ့ၢ်တၢ်မနုၤလဲၣ်. ဘျီပှၤတဲဒၣ် KTLA ဒ် မ့ၢ်ဒၣ်ကီၢ်သူလ့ၤသုးမုၢ်ဒိၣ်လီၤ. ယဆိကမိၣ်ထါဝဲန့ၣ်ဒ် ဖုဘီတၢ်ရဲၣ်တၢ်ကျဲၤဝဲန့ၣ်ဒ် ပလဲၤထီၣ်ပှဲၤထီၣ်လီၤမး လၢယထံၣ်ဘၣ်ဆ့ကၤ အသးနါပှၤန့ၣ်ဝဲဒၣ်လၢကီၢ်သူလ့ၤသုးမုၢ်ဒိၣ် ဒီး 22 အဝဲန့ၣ်ဒ် မိၢ်တၢ်ပၢ်မတၤဒ် ပကသ့ၣ်ညါဘၣ်လီၤ. အဃိန့ၣ်ဒီးဆိကမိၣ်ထါလၢပှၤသးပှၢ်တဲခီထိလၢထးလီၤတိၢ်လၢလာ်ဒ် 22 ဒ် ထံၣ်ဘၣ်ဆ့ကၤ 23 ဒ် ကီၢ်သူလ့ၤဒ်ကန့ၢ် 24 ကန့ၢ် ဖဲန့ၣ်ခံနံၣ်ဒ် ကန့ၢ်တတီၤတီၤလီၤ. ခီထိလၢထးလီၤတိၢ်လၢလာ် ဖုဘီတၢ်ရဲၣ်တၢ်ကျဲၤန့ၣ်ဒ် ကလဲၤထီၣ်ပှဲၤထီၣ်လီၤ. ယဆိကမိၣ်ထါဒ်န့ၣ် တဘျီန့ၣ်မၤဂ့ၤတဆီတဆီဒီးခဲအံၤဒီး KTLA ဘျီ KNLA အမံၤ KNDO ဧါ ခံကျါန့ၣ်အိၣ်ဂ့ၤရၣ်ဒိၣ်မး ဘျီဒီးပုၢ်ထီလီၢ်လီၢ်ဘျီမ့ၢ်လိၤလၢကျဲဒ်လီၤလဲၣ်န့ၣ်ဒီး ပတသ့ၣ်ညါဘၣ်. အဃိဒီးယဃ့ကညးဘၣ်လၢယခိၣ်ယနၢ် လၢဂဲၤထံရူၢ်ကီၢ်စဲၣ်မ့ၢ်ဂ့ၤ, ဃ့ကညးလၢယခိၣ်နၢ်လၢဖီၣ်တၢ်စုကဝဲၤခိၣ်နၢ်ဒိၣ်ထီ ထံဖိကီၢ်ဖိကမျၢၢ်ကိးနီၢ်ဂၤဒဲး ကယဲၢ်မ့ၢ်ပှၤကညီဖိလၢအိၣ်မူအိၣ်ဒါမ့ၢ်ဂ့ၤ တအိၣ်မူအိၣ်ဒါမ့ၢ်ဂ့ၤ လၢအိၣ်ရၤလီၤလၢဟီၣ်ခိၣ်ချၢန့ၣ် ဃ့ကညးဘၣ် ကိးဒံနီၢ်ဂၤဒဲးလီၤ. ကဝံသးစူၤဒီး ပကသ့ၣ်ညါလီၤသးလၢပမ့ၢ်ပှၤကညီ ဒီးပကဃုထၢထီၣ်က့ၤခံလၢအဂ့ၤတဖျၢၣ်မး, ခံအိၣ်ဝဲတဖျၢၣ်ဖျၢၣ်ဒီးကွၢ်က့ၤလၢအဂ့ၤတဖျၢၣ်ဖျၢၣ်ဒီး မၤထီၣ်အီၤလၢအဂ့ၤတဖျၢၣ်, ဒီးပမ့ၢ်ဆၢထၢၣ်လီၤတဖျၢၣ်ဂ့ၤ တဖျၢၣ်ဂ့ၤ တဖျၢၣ်ဂ့ၤဒီး 25, 26 ဒီးဆိကမိၣ်လၢ တၢ်ပၢၢ်ဆၢဒီး တဝံၤဘၣ်မး. အဃိယအဲၣ်ဒိးတဲလၢ တၢ်ထံၣ်န့ၣ် ယအဲၣ်ဒိးတဲလၢ ပဝဲထံဖိကီၢ်ဖိ ကမျၢၢ် ပှၤကညီဖိကိးဒံနီၢ်ဂၤဒဲး တၢ်ပၢၢ်ဆၢ ပှၤဖီၣ်တၢ်စုကဝဲၤကိးဒံနီၢ်ဂၤဒဲး ခါဆူမဲာ်ညါဒီး ပသုတထံၣ်ဘၣ်ဝဲပှၤကညီဖိလၢတၢ်မၤအီၤအၢအၢသီသီ, ပသုတထံၣ်ဘၣ်ဝဲတၢ်မၤတရီတပါအီၤ, ပသုတထံၣ်ဘၣ်ဝဲန့ၣ်တၢ်ကူးတဲာ်အစုအခီၣ်ဒီးတၢ်ပာ်ဝဲဒ်န့ၣ် တၢ်သ့ၣ်တဖၣ်န့ၣ် တၢ်သံလၢအဆူၣ်မဲာ်ကဲနါသ့ၣ်တဖၣ်န့ၣ်ဒီး ပသုတထံၣ်ဘၣ်လၢၤဝဲတဂ့ၤ, ဒီးပိာ်မုၣ်ပိာ်မၢၤန့ၣ်ဟဲဒီး ပသုတနၢ်ဟူဘၣ်လၢၤဝဲတၢ်မၤရီမၤတပါတဂ့ၤ, ဒီးပှၤကညီဖိထိၣ်ကၠူအီၣ်နုၢ် တသ့ၣ်ညါခီညါဒီးဖိဒံဖိသၣ် ပသုတနၢ်ဟူလၢၤဝဲလၢတၢ်ယွၤအူထီၣ်လၢ တၢ်လီၢ်တတီၤဂ့ၤတတီၤဂ့ၤဒီး ပသုတနၢ်ဟူဘၣ်အီၤတဂ့ၤ. အဃိန့ၣ် ယလိၣ်ဘၣ်လၢခိၣ်နၢ်သ့ၣ်တဖၣ်န့ၣ်ဒီး ကဃုထၢထီၣ်ဝဲကျဲလၢအဂ့ၤတဘိဒီးကပာ်ဖှိၣ်မၤသကိးတၢ်, ဒီးတၢ်ဖံးတၢ်မၤတၢ်ရဲၣ်တၢ်ကျဲၤလၢအပူၤကွံာ်ဒီး တၢ်သွံၣ်ထီလီၤလီၤ တၢ်ကမူကမၣ်မူသ့ၣ်တဖၣ်ဒီး ပာ်တ့ၢ်ကွံာ်အီၤ, မၤသကိးဂ့ၤ တဲသကိးဂ့ၤလၢအဘၣ် ဒ်ပမ့ၢ်ပှၤကညီတကလုာ်ဒီး ပှၤသးပှၢ်တဲလၢမူခိၣ်တပူၤတၢ်အၢဘၣ်, ပှၤကညီတပူၤတၢ်ကမၣ်ဘၣ်, တၢ်ကမၣ်သ့ၣ်တဖၣ်ဒီးကမၣ်တ့ၢ်လံ, မၤတသ့လၢၤဘၣ်. ဒီးဒ်သိးခါဆူမဲာ်ညါထံဖိကီၢ်ဖိကမျၢၢ် မါသုတအိၣ်ကမဲ ဖိသုတအိၣ်ကမဲ, မါသုတကၠီၣ်ဂံၢ်ကၠီၣ်ဆံးအီၤ, မိၢ်သုတကၠီၣ်ဂံၢ်ကၠီၣ်ဆံးအီၤ, မိၢ်မဲာ်ထံသုတလီၤလၢဖိအဂီၢ်, မါသု မဲာ်ထံသုတလီၤလၢဝၤအဂီၢ်တဂ့ၤအဂီၢ်န့ၣ် တၢ်လိၣ်ဘၣ်လၢခိၣ်နၢ်သ့ၣ်တဖၣ်ဒီးကဝံသးစူၤ ပာ်ဖှိၣ်မၤသကိးထီၣ်ဂ့ၤသး, ဟံးလီၤဂ့ၤစု, ပၢၢ်ဆၢသကိးတၢ်, ဒ်သိးဖုဘီတဲဝဲ 2025, 26 န့ၣ် ပတၢ်ပၢၢ်ဆၢကဝံၤထီၣ်ဝဲအဂီၢ်ဒီး ကဝံၤဝဲတဲာ်တဲာ်ဖုဖုန့ၣ် ပကဆၢထၢၣ်ဂ့ၤဒ်သိး ဘၣ်အူကၠံပာ်လီၤတ့ၢ်ဝဲလၢကီၢ်သူလ့ၤဝဲန့ၣ် ပကဘၣ်ဒုးန့ၢ်က့ၤအီၤဒီး ပမ့ၢ်မၤလီၤတဂၤတကူၣ်တဂၤတဆီ ပမၤဂ့ၤပယီၤတၢ်မၤတနီၤ, ဒီးပမ့ၢ်မၤဂ့ၤပကၢ်တၢ်မၤတနီၤ, ယဆိကမိၣ်လၢ ပှၤလၢကဟဲ လၢခံနၤဟဲတကၠိအဂီၢ်န့ၣ် တၢ်ဘျုးတၢ်ဖှိၣ်လၢအဂီၢ်တအိၣ်ဘၣ်, ကဘၣ်ဆၢထၢၣ်ဒီးကမၤဒၣ်ဝဲဒ်လီၤ. တၢ်လီၢ်ကဒီးလံ, အဝဲတၢ်ဒ်တၢ်လီၢ်မးမး, အဃိဒီးပဘၣ်ဝံသးစူၤတစဲးဖိဒီးတခါဒီး, ဘျီညါမ့ၢ်ကဟဲက့ၤကဒါဒံးဧါ တဟဲက့ၤလၢၤဧါ. ပဒိၣ်ပပှၢ်ခဲလၢာ်လီၤမး, လၢပမ့ၢ်ပှၤကညီလၢပအိၣ်မူဒါလၢပကဆၢထၢၣ်လၢတၢ်ပၢၢ်ဆၢပူၤဒီး ပကန့ၢ်ဘၣ်က့ၤတၢ်သဘျ့အဂီၢ်န့ၣ် ဃ့ကညးလၢခိၣ်နၢ်ကျါန့ၣ်ဒီး တၢ်လၢအတဘၣ်သ့ၣ်တဖၣ်ဒီးမၤဘၣ်အံၤအဂီၢ်, ပလၢပမ့ၢ်တဲတၢ်ကတိၤလၢအလၢာ်န့ၣ် ပပလၢပအိၣ်လၢသုးက့ 5 ပူၤဝဲန့ၣ် ပစံၣ်ပယီၤကလၢ 2009 ပဟဲက့ၤနုာ်လီၤဘၣ်လၢပဒူသဝီန့ၣ် ပမ့ၢ်တဲတၢ်ကတိၤလၢာ်န့ၣ် ခီဖျိလၢ အိၣ်လၢသုးက့ 5 ပူၤ ပခိၣ်ပနၢ်လၢသုးက့ 5 ပူၤအတၢ်ရဲၣ်တၢ်ကျဲၤအဃိန့ၣ်ဒီး ဟဲက့ၤထီၣ်ဘၣ်လၢပဒူသဝီန့ၣ် ပမ့ၢ်တဲလၢပမၤအီၣ်တၢ်လိၤလိၤလးလးန့ၣ် တနံၣ်ဃီအံၤလီၤ ပယီၤလၢဆၣ်လီၤဟးဝဲန့ၣ် လၢမဟါ တနံၣ်အပူၤန့ၣ် လါစဲးပထ့ဘၢၣ်ပူၤန့ၣ် ပဆၢဂၤလီၤလီၤခဲမီနံၣ်လီၤ မ့ၢ်ခဲအီၣ်လါလီၤ. အဃိန့ၣ်ဒီး ဒ်သိးပသုတတူၢ်ဘၣ်ခီၣ်ဘၣ်လၢၤဘၣ်တၢ်ဒ်ဒီး ပဃ့ကညးလၢပခိၣ်ပနၢ်ကိးဒ်နီၢ်ဂၤဒဲး ကစၢ်ကညီၤဘၣ်ဂီၤထံဖိကီၢ်ဖိ, ဒီးကစၢ်ကညီၤဘၣ်ဂီၤအသုးမုၢ်သံၣ်ဘိလၢလဲၤလၢတၢ်မဲာ်ခိၣ်မဲာ်ညါတူၢ်ကီၢ်တူၢ်ယၢ်ထါ, ကၠိအံၤ တၢ်ဃၣ်ဖျါ ခိၣ်ဆါညၣ်ဂၢၢ် လူၤကိၣ်ညၣ်အူအိၣ်အါဒိၣ်မး, တဘျီဘျီကဘၣ် ကီၢ်ဝံၤကီၢ်သ့ဘၣ်, တဘျီဘျီကဘၣ်အိၣ် မ့ၢ်လိၤလိၤလီၤ ဘၣ်သ့ၣ်သ့ၣ်ဒီးလၢ တၢ်ပၢၢ်ဆၢအဃိန့ၣ်ဒီး ပသးလီဒီးပဟ့ၣ်လီၤတ့ၢ်ပသး, တနီၤဟ့ၣ်လီၤတ့ၢ်ဖိမုၣ်ဖိခွါ, တနီၤကစၢ်ဒၣ်လဲာ်ကမၤဒံးဝဲဒၣ်တၢ် အဃိန့ၣ်ဒီး ဒ်သိးခါဆူမဲာ်ညါ ပဖိပလံၤလၢကဟဲထီၣ်လၢခံတကၠိၤအဂီၢ်န့ၣ်ဒီး မ့ၢ်တကွၢ်ဆၢၣ်မဲာ်ဘၣ်တၢ်ဒ်ဒီး အဝဲန့ၣ်ကအိၣ်လၢကတဲ ပမိၢ်ပပၢ်လၢညါမၤန့ၢ်ဂ့ၤ ပထံပကီၢ်ခဲအံၤပူၤ, ပမိၢ်ပပၢ်လၢညါတၢ်အိၣ်မူအိၣ်ဂဲၤဒီးလဲၤခီဖျိတူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ် ပမ့ၢ်နၢ်ဟူဘၣ်တနီၤကဖးဘၣ်လၢလံာ်အိၣ်တနီၤ တၢ်စံၣ်စိၤတဲစိၤကအိၣ်တီၢ်ဝဲလၢပဖိလံၤန့ၣ် ကဖးဘၣ်ဝဲဒၣ်သူၣ်ကမံၣ်သးကမံၣ် တကပၤ, ဒီးဖးဘၣ်ဝဲဒၣ်ဒီး ကတူၢ်ဘၣ်ဝဲခီၣ်ဘၣ်ဝဲ မ့ၢ်တတူၢ်ဘၣ်ခီၣ်ဘၣ်ဝဲန့ၣ် ဟဲလၢမိၢ်ပၢ်တၢ်တူၢ်ဘၣ်အဲၣ်ဘၣ်ဖိအဲၣ်ဘၣ်လံၤလၢမၤန့ၢ်ဂ့ၤ ဖိလံၤအထံအကီၢ်ဒ်ဒီး တၢ်ကွဲးလီၤဃာ်က့ၤဝဲဒီး ကဖးဘၣ်ဝဲဒၣ်သူၣ်ကမံၣ်သးကမံၣ်ဝဲ အဃိတၢ်လၢယတဲဟီဒ်ခဲလၢာ်ခဲဆ့ဒီး ယဃ့ဝံသးစူၤဘၣ်လၢယခိၣ်ယနၢ်ကိးဒ်နီၢ်ဂၤဒဲးန့ၣ်ဒီး ကသ့ၣ်ညါလီၤသးလၢမ့ၢ်ပှၤကညီဒီး ကပာ်ဖှိၣ်မၤသကိးက့ၤတၢ်, ပဃုထၢထီၣ်က့ၤခံ သၢဖျၢၣ်လွံၢ်ဖျၢၣ် ပှၤလၢအဂ့ၤကတၢၢ်တဖျၢၣ်ဒီး ကက့ၤသကိးဖဲန့ၣ်ဒီး ကပာ်ဖှိၣ်လီၤဂီၢ်ထါ, မ့တမ့ၢ်လၢနၤနခံးယၤယခံးလီၤဒီး ပဝဲပကဲထံဖိကီၢ်ဖိဒီး ပတနူၤပၢၢ်နၤလၢၤဘၣ်, နၤတခံးယၤတခံးလီၤ ပဘၣ်အိၣ်က့ၤဖဲလဲၣ်ဖျၢၣ်လီၤဒီး ပတနၢ်ပၢၢ်လၢၤဘၣ်. ဒီးမ့ၢ်ဂ့ၤ ပပီပဟဲက့ၤအိၣ်လၢပဒူလီၢ်တဝီပူၤဒီး ပမၤတၢ်အံၤဆ့နံၣ်ဃီလီၤ ဆူမဲာ်ညါ ပခိၣ်ပနၢ်ဒီး ဆိကမိၣ်လၢကမၤဃူမၤဖိးလီၤက့ၤဟးဒီး ကမၤန့ၢ်ဂီၤတၢ်သဘျ့အဂီၢ်လၢ 25 26 အပူၤဒ်သိး ပဖုဘီတဲဝဲ မ့ၢ်မၤဒ်ဒီး ဆူမဲာ်ညါ တၢ်ဃူတၢ်ဖိးမ့ၢ်တူၢ်လီၤဒီး ပမ့ၢ်ဘၣ် စံးကလီၤဒ်သိးအလီၢ်ဘျီဒီး ယဆိကမိၣ်ဒၣ် ပဝဲထံဖိကီၢ်ဖိဒီး ပတၢ်ဖးနးညါ, တၢ်နးန့ၣ်ဆီၣ်တနံၤလီၤဟးလၢ ကျဲနုာ်ဝဲကပၤကပၤလီၤ. နံၣ်ညါအံၤဒီး ထံဒိၣ် ပိာ်ယွၤ ဒူဖိဒူဖိလၢခိန့ၣ်ကလီၤမၢ်ဝဲတနီၤ လၢပျီပူၤန့ၣ်ကလီၤမၢ်ဝဲတနီၤ, တနီၤနီၤန့ၣ်ကလီၤမၢ် ဖးဒိၣ်ဖးထီသံအိၣ်တနီၤနီၤကလီၤမၢ်လၢအက့အခီ အဃိန့ၣ်ဒီး တၢ်မ့ၢ်မုာ်မ့ၢ်ခုၣ် ပမ့ၢ်အိၣ်ဘၣ်လၢပလီၢ်ကျဲ ဂ့ၤဂ့ၤဘၣ်ဘၣ် ပမ့ၢ်တဃ့ၢ်တမှံဟးဖျိးဘၣ်န့ၣ်ဒီး ပမၤကဒံမၤကဒါကသ့အမ့ၢ်နဃ့ၢ်တမှံဟးဖျိးဘၣ် ဒ်သိးအပူၤကွံာ်ဒီး ဆိကမိၣ်သးလၢပဝဲပကဲထံဖိကီၢ်ဖိဒီးပတၢ်ဖးနးညါ အဃိန့ၣ်ဒီး ဒ်သိးလၢအပူၤကွံာ်န့ၣ် ဘၣ်မနုၤလၢယတဲလၢခိၣ်နၢ်ကျါန့ၣ်ဒီး ကဝံသးစူၤဒီးပာ်ဖှိၣ်မၤသကိးဒၣ်လဲာ်, တၢ်ပၢၢ်ဆၢနံၣ်ပှဲၤန့ၣ် ပတူၢ်ဘၣ်ခီၣ်ဘၣ်န့ၣ် လဲၤခီဖျိအီၤဒီး ပမ့တမ့ၢ်လၢပှၤလၢဖီၣ်တၢ်စုကဝဲၤဒ်ပမ့ၢ်ကမျၢၢ်တဂၤအသိးန့ၣ် ပတၢ်တူၢ်ဘၣ်ခီၣ်ဘၣ်န့ၣ်ဒီး လၢယတနီၢ်စၢ်ဒၣ်ယဲတဂၤန့ၣ် ယတူၢ်ဘၣ်ခီၣ်ဘၣ်ဒီးဆိကမိၣ်တၢ် ပအိၣ်တကူအီတလၢ ပမၤလၢတနံၤအဂီၢ်တနံၤအဂီၢ်န့ၣ် လၢယဂီၢ်န့ၣ်ဖးနးညါ ဒ်သိးလၢအပူၤကွံာ်န့ၣ်ဒီး ပမ့ၢ်ဘၣ်ဖဲအီၣ်ခုဖဲအီၣ်သံး ပဘုဖိမ့ၢ်ဘုဖိဂ့ၤ တဘျီတခီၣ်န့ၣ် ခီဖျိလၢပတူၢ်ဒီးပထံကီၢ်ဘၣ်အဃိန့ၣ်ဒီး တၢ်တကူတလၢဒီးပှၤဘၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ပိာ်ထွဲဒီးခံဒ်န့ၣ် ဘုဂီၢ်ကပြုၢ်တုာ်ဘၣ်ကူးဘုဒီး နံၣ်ဖိဃီဖိတအိၣ်ဆူၣ်အိၣ်ချ့ဘျီန့ၣ် တၢ်လၢကန့ၢ်ခံပူသၢပူအလီၢ်န့ၣ် ကဘၣ်န့ၢ်ဝဲတပူ ဒိးန့ၢ်အါန့ၢ်အန့ၣ် ပိာ်ထွဲဒီးခံလၢ အဒိၣ်ကတၢၢ်ဒီး ပဒုၣ်ဒါလီၤ. 2007 ဖဲန့ၣ်န့ၣ် ပဘုၣ်ဂီၤပတုာ်ပဘၣ်လဲၤကူအီၤဒီး ပဘၣ်ပာ်ဝဲဒီး ပဘၣ်ပာ်က့ၤလီၤန့ၣ်န့ၣ် အီၤဒီးဖိလံၤလၢအပိာ်တၢ်ကၠူဝဲသ့ၣ်တဖၣ်န့ၣ် လဲၤကးအီၤကျဲ, ဘၣ်လဲၤမၤအီၣ်က့ၤဝဲလၢမုၢ်ခံမုၢ်နၤ, ဘၣ်လဲၤဝံအီၣ်ကၠီၣ်က့ၤဝဲလၢမုၢ်ခံမုၢ်နၤန့ၣ် ဆိကမိၣ်တမ့ၢ်တၢ်ဘီကလီၤဘၣ်. တၢ်ဝဲန့ၣ် တၢ်ပၢၢ်ဆၢဒိၣ်လီၤဘၣ်လၢတၢ်ပၢၢ်ဆၢပူၤန့ၣ်, အိၣ်ဒီးထံဒီးကီၢ်ဘၣ်န့ၣ် ဖးနးညါ အဃိန့ၣ် တၢ်လၢပတူၢ်ဘၣ်ခီၣ်ဘၣ်ဒ်သ့ၣ်တဖၣ်န့ၣ် ပလိၣ်ဘၣ်တၢ်လဲၣ်. ပဖိမုၣ်ဖိခွါလၢပဟ့ၣ်လီၤန့ၣ် ဒ်သိးပကန့ၢ်ဘၣ်တၢ်သဘျ့အဂီၢ်န့ၣ် ပတန့ၢ်ဘၣ်ဒီးပတန့ၢ်ဘၣ်ဘၣ်. အဃိ ယသ့ၣ်ညါလၢ ခီဖျိလၢပပှၤကလုာ်ပှၤကညီဖိဝဲအံၤ ဘၣ်သ့ၣ်သ့ၣ်လၢတၢ်ဃူတၢ်ဖိးတအိၣ်ဒံးဘၣ်အဃိန့ၣ် ကန့ၢ်ဝဲအဂီၢ်န့ၣ် တဖျါဒံးဘၣ်. အဃိဒီးဃ့ကညးဘၣ်က့ၤယခိၣ်ယနၢ် လၢထံဖိကီၢ်ဖိတၢ်တူၢ်ဘၣ်ခီၣ်ဘၣ်ဒ်အံၤမ့ၢ်ဂ့ၤ, သုးမုၢ်သံၣ်ဘိအတၢ်တူၢ်ဘၣ်ခီၣ်မ့ၢ်ဂ့ၤ, ခိၣ်နၢ်တနီၤအကျါဘၣ်သ့ၣ်သ့ၣ်ကတူၢ်ဘၣ် ဒီးလၢခိၣ်နၢ်တုၤမ့ၢ်လၢကဲထီၣ်က့ၤခိၣ်နၢ်န့ၣ် မ့ၢ်တတူၢ်ဘၣ်ခီၣ်ဘၣ် နဟဲတၢ်ဒီးမ့ၢ်ဆိကမိၣ်က့ၤလၢ ဒိၣ်ထီၣ်ဘၣ်လၢတၢ်လီၢ်ဂၤဒ်ပတအိၣ်ဘၣ် မ့ၢ်ဒိၣ်ထီၣ်ဘၣ်လၢလူၤသီခီၣ်ဆၣ်အပူၤဒီး ပဘၣ်ဖုလုၢ်ဝးမဲာ် ပမိၢ်ပပၢ် ဘၣ်ဖုလုၢ်ဝးမဲာ်ဒီး ပဒိၣ်ထီၣ်ဘၣ်လၢအခီၣ်ထံးဟံးလီၤဒီး ပလိၣ်လၢပကဲခိၣ်ကဲနၢ် ပလိၣ်လၢပကကဲ Still alive. တၢ်လီၤလီၤန့ၣ် လၢပတၢ်တူၢ်ဘၣ်ခီၣ်ဘၣ်န့ၣ် အိၣ်ဝဲဒၣ်ကိးလီၤဂၤဒဲးလီၤ. နဟဲဘၣ်သ့ၣ်ကအိၣ်လၢအဒိၣ်ဒီးအဆံးလီၤ. နမ့မ့ၢ်လၢပှၤတနီၤနီၤလၢကဒိၣ်ထီၣ်ဘၣ်လၢမိၢ်ကူပၢ်လၢဒီး အိၣ်ဂီၢ်အိၣ်ဒီး ဘၣ်သ့ၣ်ကတူၢ်ဘၣ်တၢ်အီၤဒီး တဆံးတကး မ့ၢ်လၢဝဲပအိၣ်လၢ ဒ်အံၤတကပၤဒီး ဒ်ပသ့ၣ်ညါအသိးဒီး အါတက့ၢ်လၢမိၢ်တကူပၢ်တလၢဘၣ် ဖဲအီၣ်သ့ၣ်ဃ့ဝးကမ့ၢ် ဖဲလီၤဘူး 10 နံၣ် နကျီၢ်နီၣ်မ့ၢ်ပျီန့ၣ် ကန့ၢ်ဂီၤ 100 အိၣ်, ဒီးအပူ 10 နံၣ်ကန့ၢ် 200 အိၣ်, ဒီးအပူ 10 နံၣ် အန့ၢ်တုၤလၢ 50 နံၣ်အိၣ်ဒံး. ပှၤရဲၣ်ဒီးလီၤမၤမၤဒီး အဝဲဒၣ်ဒီးယဆိကမိၣ်သး ပကဘၣ်မၤ လဲၤဖးထီလံအဃိန့ၣ်န့ၣ် တၢ်အံၤလီၤမၤမၤန့ၣ်န့ၣ် အဘျီ သးကတဲကတၢၢ်ဘၣ်ဟံၣ်တကဲးဒီး လၢပတၢ်တူၢ်ဘၣ်ခီၣ်ဘၣ်ဒ်အံၤဒီး ပဃ့ကညးအီၤလၢပခိၣ်ပနၢ်သ့ၣ်တဖၣ်ဒီး ပကီၢ်ဖိအတၢ်တူၢ်ဘၣ်ဒ်အံၤဒီး လၢတၢ်လီၤမုၢ်လီၤဖးအိၣ်ထီၣ်တဘျီက့ၤတဘျီက့ၤဒီး ကမၤဘၣ်လီၤဖီဒ့ဂီၤဝဲဒၣ်ဒီး ကမၤန့ၢ်ဂီၤထံကီၢ် အီၣ်လီၤယဂီၤစု ကျဲးစ့ကျဲးဘၣ်လီၤလံဂီၤ သုတနာ်လီၤန့ၢ်ဂီၤတဂၤဂ့ၤအဘါတဂၤဂ့ၤအဘါတဂ့ၤ, သုတကနာ်လီၤန့ၢ်ဂီၤ အတၢ်စိတၢ်ကမီၤဒၣ်ဝဲတဂ့ၤ, ဘၣ်ဂ့ၤတဘၣ်ဂ့ၤဒီး ဒ်သိး မ့ၢ်တဲလၢတၢ်တၢ်ဂ့ၤဒၣ်ယထံၣ်မး, အဘူးကတၢၢ်လီၤလၢ KTLA န့ၣ် တမ့ၢ်ဂီၤလၢအဆဲးခံ အခီၣ်တဃာ်လၢဒုၣ်ဒါဘၣ်ဒီး ရဲၣ်ကျဲၤဒီးမၤဂ့ၤဂီၤဝဲကယီကယီဒီး သုတခးလီၤဒံးဂီၤသးဒီး ခးအါဂၤလံဒီးမၤတသ့ဘၣ်. အဃိန့ၣ်ဒီးမၤဂ့ၤဂီၤဝဲကယီကယီ, ပတအါဒံခိၣ်ပနၢ်တအါဒံအါဂၤဘၣ်, ထံဖိကီၢ်ဖိတအါဒံအါဂၤ, ပတအဲၣ်ဒိးအီၤလၢပလီၤမုၢ်လီၤဖးလၢကီၢ်ပူၤကီၢ်ချၢဘၣ်, ဒီးပတအဲၣ်ဒိးလီၤမုၢ်လီၤဖးအီၤလၢ ထံဖိကီၢ်ဖိန့ၣ် ပတအဲၣ်ဒိးအီၤလီၤမုၢ်လီၤဖးလၢ ပတၢ်ဒုးတၢ်ယၤပူၤလၢပှၤကညီဖိကဒဲကဒဲဘၣ်. အဃိန့ၣ်ဒီး ပကဟံးလီၤဂီၤပစုပခီၣ် ခိၣ်နၢ်သ့ၣ်တဖၣ်န့ၣ်ဒီး တၢ်တဘၣ်ဒီးမၤဘၣ်အံၤဂီၢ် ပှၤသးပှၢ်တဲ တၢ်ဒိၣ်န့ၣ်မၤ တၢ်ဆံးန့ၣ်မၤဟါမၢ်ကွံာ်အီၤ, ပမ့ၢ်ကၢဃာ်လီၤလၢပတၢ်ကမၣ်ဒ်အံၤဒီး ဆိကမိၣ်ထီၣ်လၢတၢ်လၢကန့ၢ်ထံန့ၢ်ကီၢ်ဂီၤလၢ 25, 26 အပူၤဒ်ခံ တၢ်ပၢၢ်ဆၢဒ်ယဆိကမိၣ်သးတဝ့ဘၣ်. အဃိန့ၣ်ဒီး မ့မ့ၢ်လၢအဝံၣ်အဂၤကျါဒ်ဒီး ဆဲးဂီၤခံလၢဒုၣ်ဒါဒီး ပမၤတသ့တမၤတဘၣ်ဘၣ်. ယဖုအီၤဒ်ဒီး အဖိအလံၤလၢကီၢ်ချၢအိၣ်က့ၤ, ဖိအလံၤလၢကီၢ်ပူၤန့ၣ် ကအိၣ်စ့ၢ်ကီးတနီၤ. အဃိဒီးအဝဲပအိၣ်လၢ KNU စုဒုၣ်စုတီၤဖးလၢ်, KTLA စုဒုၣ်စုတီၤဖးလၢ် ပတပာ်ဒ့ၣ်ပာ်ကမၣ်နီတဘျီဘၣ်မး, ပှၤကညီဖိကဒဲကဒဲလီၤ. အဃိန့ၣ် ဆၢထၢၣ်တကိးဒီး မၤဘၣ်မၤသ့ဂီၢ်, ပှၤလၢကျဲဘၣ်ကျဲသ့တၢ်ဒ်မ့ၢ်အိၣ်ဒီး မၤဘၣ်မၤဆိဂီၢ်မး. မ့တမ့ၢ်ဒ်န့ၣ်အီၤဒီး ကွံာ်သးယံာ်ယံာ်ဘျီဒီး ကဲထီၣ်တၢ်ဖးဒိၣ်ဖးသုးဘၣ်ဖုးတခါ ဒီးမ့ၢ်လၢခဲအံၤဒ်ပကွၢ်က့ၤအီၤဒ် ပှၤတဲလီၤလၢတၢ်ကစီၣ်ပူၤမ့ၢ်ဂ့ၤ, ပှၤတဲဒီးပှၤမၤဘၣ်ဒီးန့ၣ် တထံၣ်ဒံးလၢအဖီမံနီတခါဘၣ်မး. အဃိဒီးယတဲတၢ်ဝဲအံၤဒီး ယကတဲဘၣ်စၢၤပှဲၤမး, ဒီးပှၤလၢဒိကနၣ်တၢ်သ့ၣ်တဖၣ်ဒီး မ့ၢ် ယတၢ်တဲဝဲဒီး မ့ၢ်မၤဘၣ်ဒိဘၣ်ထံးအတၢ်ဃ့ၢ်ဖီတၢၣ်မ့ၢ်အိၣ်တဂၤဂၤဒီး ကဝံသးစူၤဘၣ်ယၤ, ဒီးယတဲအီၤလၢ ယတတဲလၢစးထီဒါပနီတဂၤဘၣ်. ယတဲဒၣ်လၢတၢ်လဲၤခီဖျိ နီၢ်ဟဲတဲဒၣ်ဘၣ်ထွဲဃုာ်လီၤဒီး ပခိၣ်ပနၢ်ဒ်ပအိၣ်တနီၤဒ်သိးပပှ့ၤဘၣ်ပဖုဘီမံၤ, ဒီးပဖုဘီန့ၣ်ဟဲဒီးကဝံသးစူၤမး, မ့ၢ်နၢ်ဟူလၢယတဲဒၣ်ဝဲဒီး ယတဲဒၣ်တမ့ၢ်လၢယတဲန့ၣ် အါထီၣ်လၢအဃဲၤသီဘၣ်, ယတဲလၢအဝဲအတဲလီၤလီၤမး. ဒ်သိးအဝဲတဲဒၣ်လၢပမ့ၢ်ထံဖိကီၢ်ဖိန့ၣ် ပတဘၣ်ပျံၤပခိၣ်ပနၢ်ဘၣ်. အလီၢ်အိၣ်လၢပဘၣ်တဲဒီးပတဲလီၤ. အယဲဒ်တမ့ၢ်လၢထီဒါဖုဘီဘၣ်, တထီဒါပှၤညီနီတဂၤဘၣ်. ယဃ့ဝံသးစူၤဘၣ်က့ၤလီၤ ယခိၣ်ယနၢ် ကိးဒံနီၢ်ဂၤဒဲးလၢ ပပာ်ဖှိၣ်ဒီးမၤသကိးတၢ် ဒ်သိးပဝဲပကဲထံဖိကီၢ်ဖိဒီး ပကအိၣ်မုာ်အိၣ်ခုၣ်ဘၣ်ဂီၤခါဆူမဲာ်ညါ, ပသုတဃ့မှံဟးဖျိးဘၣ်လၢဂီၤလၢဒုၣ်ဒါတၢ်ဟူးတၢ်ဂဲၤတဂ့ၤ, အဃိန့ၣ် ပဃ့ကညးလၢပခိၣ်ပနၢ်သ့ၣ်တဖၣ်ဒီးကမၤဘၣ်လီၤဖီၣ်ဒ့ဂီၤ တၢ်သူၣ်ကံၢ်သးကါတဂၤတဂၤ, တၢ်ကမၣ်သ့ၣ်တဖၣ်န့ၣ်ဒီး မၤဘၣ်လီၤဖီၣ်ဒ့ဒီးဟ့ၣ်လီၤအီၤစု တဖုဂ့ၤတဖုဂ့ၤ, ဒ်န့ၣ်မး ယတၢ်ဃ့ဝံသးစူၤဘၣ်က့ၤယခိၣ်ယနၢ်, ဒီးယဃ့ဝံသးစူၤဘၣ်က့ၤ ယပှၤကလုာ်ပှၤကညီဖိလၢအအိၣ်တၢ်လီၢ်သးလၢဟီၣ်ခိၣ်ချၢအံၤ ဒီဘ့ၣ်လၢအဒိၣ်ထံး အိၣ်မူဒါမ့ၢ်ဂ့ၤ ဒိၣ်မူဒါမ့ၢ်ဂ့ၤ ဒီးဒိၣ်န့ၢ်အါန့ၢ်န့ၣ် စံးဘျုးဘၣ်က့ၤဖိဒိၣ်ဆါန့ၣ် လၢပတဲသကိးဘၣ်တၢ်ဒီးလၢဆၢကတီၢ်ဒီးနၣ်ရံၣ်ခဲအံၤ ဒီးကမ့ၢ်တၢ်လၢဆၢကတီၢ်ဒီးကယံာ်လံမး, အဃိဒီးဃ့ဝံသးစူၤဘၣ်က့ၤအီၤ မ့ၢ်ယံာ်သနာ်က့ဒီး ပှၤလၢဒိကနၣ်တၢ်တဂၤအံၤတဂၤက့ၤဒီး ကဝံသးစူၤဘၣ်ယၤမး တၢ်ဘျုးဒိၣ်မး. တၢ်ဘျုးဒိၣ်မးန့ၣ်လီၤ. ပ internet ဒ်ပတုာ်သးပတီၢ်ပတီၢ်ဒီး ပအဲၣ်ဒိးတဲဘၣ်တံၤဖိသကိးဖိမိၢ်ပၢ်သရၣ်သမါဒ်န့ၣ်လီၤ. အဝဲမ့ၢ်ဒၣ်ကမျၢၢ်တဂၤဒီးကတိၤတၢ်ဒ်ကမျၢၢ်အသိးန့ၣ်လီၤ. ဒီးတၢ်တူၢ်ဘၣ်တၢ်ပာ်ဖျါဒီးဒ်ကမျၢၢ်တဂၤအသိးန့ၣ်လီၤ. အဃိန့ၣ်န့ၣ် တဝီညါဒ်ပဒုးကတိၤတၢ်ခဲလၢာ်ခဲဆ့လီၤ. ခဲကတဝီဒီး ပမ့ၢ်တၢ်ခွဲးတၢ်ယာ်မ့ၢ်ဂ့ၢ်သးဝဲဒီး ပကသံကွၢ်အီၤတၢ်သံကွၢ်ဒ်အကမျၢၢ်တဂၤအသိး ပကမၤထီထီၣ်ဝဲ, ပကမၤထီထီၣ်ဝဲဒၣ်တၢ်ပာ်သူၣ်ပာ်သးမ့ၢ်ဂ့ၤ တၢ်ဆိကမိၣ် ပကမၤအါထီၣ်ဝဲဒၣ်တၢ်အပတီၢ်တကဲး, ကဲဒ် ခီဒီးတၢ်သံကွၢ်လၢဘၣ်သ့ၣ်သ့ၣ်လၢ နစံးဆၢအီၤတဘူၣ်ဘၣ်န့ၣ် ကအိၣ်ဝဲဘၣ်သ့ၣ်လၢ တချုးနစံးဆၢန့ၣ် နကဘၣ်ဆိကမိၣ်ထံအီၤ ကအိၣ်ဝဲခါဆူညါဒီး နာ်က့ဒ်န့ၣ်မ့ၢ်ကမျၢၢ်တဂၤအသိးနီၤ ပအဲၣ်ဒိးလၢ တလိၣ်ဘၣ်ပျံၤဘၣ်ဖုးဘၣ်. အဃိဒီးတၢ်လၢ နကဲကမျၢၢ်တဂၤန့ၣ်ဒီး ပှၤသ့ၣ်ညါလီၤ. အဃိန့ၣ်ဒီး နအိၣ်ဒီးတၢ်သဘျ့တၢ်ခွဲးတၢ်ယာ် တမ့ၢ်လၢပသံကွၢ်တၢ်လၢတၢ်ထီဒုၣ်ထီဒါနီတမံၤဘၣ်. အဃိန့ၣ်ဒီး ပအဲၣ်ဒိးတဲဆိနၤဒ်န့ၣ် အဃိဒီးဆၢဂ့ၤဆၢဝါက့ၤ ခိၣ်နၢ်မိၢ်ပၢ်သရၣ်သမါတံၤသကိးခဲလၢာ်လၢနုာ်လီၤကွၢ်တၢ် တၢ်ကစီၣ်ဒ်မ့ၢ်ဒၣ်ပတဲသကိးတၢ်လီၤ. အဃိန့ၣ်ဒီး မ့ၢ်တဘၣ်လိာ်ဖိးဒ့ဘၣ်ဒီးဝံသးစူၤ, အဝဲန့ၣ်ပအဲၣ်ဒိးတဲဆိဒ်န့ၣ်လီၤ. ဆၢဂ့ၤဆၢဝါလိာ်က့ၤပသးကိးနီၢ်ဂၤဒဲး, လၢခံပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်ရံၣ်တဘ့ၣ်ဃီဖီလာ်, ပှဲၤဒီးတၢ်သူၣ်ခုသးခုန့ၣ်မ့ၢ်ပတၢ်ဆၢဂ့ၤလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး, တၢ်ဘျုး အိၣ်ဆူၣ်ချ့.